နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ, ယွၤပှၤဂီၢ်မုၢ်ကိးဂၤဒဲး ဒိးန့ၢ်ဘၣ်ကဒီးယဲ တၢ်ဆၢကတီၢ် လုၢ်ဒိၣ်ပှ့ၤဒိၣ် လၢပကမၤလိဒံးကဒီးကစၢ်ယွၤကလုၢ်ကထါ အသီတဆၢကတီၢ်, ဒီတဂီၤဒုး ပနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ် လၢဝဲပှဲၤဝဲဒၣ်ဒိၣ်မးလံ လၢဂၢၢ်ထၢၣ်သၢတၢ်ဘါ, ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤ, ဘၣ်ဆၣ်သနာ်က့ဒီး ဒ်ပမ့ၢ်ယွၤအဖိယွၤလံၤ ပကဘၣ်မူဒၣ်လၢယွၤအကလုၢ်ကထါအဃိဒီး, တမ့ၢ်လၢ ကစၢ်ယွၤအကလုၢ်ကထါန့ၣ် လၢပှဲၤဒီးပှၤကတိၢ်ဝဲဒၣ်နီတဘျီဘၣ်, ကဘၣ်မ့ၢ်ဒၣ်ဝဲတၢ်လၢအလိၣ်, ဒီးပကဘၣ်မၤပှဲၤဒၣ်ပသးတဘျီဘၣ်တဘျီလီၤနီၤ. ဒ်အမ့ၢ်ဝဲဒၣ် ပကမၤ study လီၤ, lecture လီၤ, တမ့ၢ်လၢတၢ်ကစီၣ်ဘၣ်အဃိဒီး ပကဆိကမိၣ်ဒၣ် အေးဆေးဆေးဖိလီၤမ့ၢ်နီၤ, ပကတလိၣ်အိးထီၣ်မးအံၤဘၣ်, ဘၣ်ဆၣ်သနာ်က့ဒီး ပတဲသကိးသ့လီၤ. ပကဟံးန့ၢ်လံာ်စီဆှံ, ဒီးပကဖးသကိးစ့ၢ်ကီးကလိၣ်ဝဲလီၤမ့ၢ်နီၤ. လီၤဆီဒၣ်တၢ် တၢ်ဂ့ၢ်ခိၣ်တီလၢပကမၤလိသကိးအီၤဆၢကတီၢ်နၣ်ရံၣ်ခဲအံၤ ကမ့ၢ်ဝဲဒၣ် တၢ်ပျၢ်တၢ်ကမၣ်, ပကမၤလိတၢ်ဂ့ၢ်လၢအမ့ၢ်ဝဲဒၣ် တၢ်ပျၢ်တၢ်ကမၣ်လီၤ. မ့ၢ်စ့ၢ်ကီးတၢ်တခါလၢအဘၣ်ထွဲဒီးတၢ်ဒုၣ်တၢ်အီၣ်တၢ်ထုကဖၣ်စ့ၢ်ကီးလီၤမ့ၢ်နီၤ. တၢ်ဒုၣ်တၢ်အီၣ်တၢ်ထုကဖၣ်အပူၤန့ၣ် တၢ်ပျၢ်တၢ်ကမၣ်မ့ၢ်တအိၣ်စ့ၢ်ကီး အိၣ်ဒၣ်လၢာ်ဆၢလၢာ်ကတီၢ်လီၤ. ပက့ၤဒီးတမ့ၢ်လၢပကမၤန့ၢ်တၢ်နီတမံၤဘၣ်. အဃိသတးဒီးတနံၤညါအံၤ ပကဆိကမိၣ်နီၤ. အဆိကတၢၢ် ပကဖးသကိးမးသဲအဆၢဒိၣ် 6 အဆၢဖိ 14 တုၤလၢ 15. မးသဲအဆၢဒိၣ် 6 အဆၢဖိ 14 တုၤလၢ 15 န့ၣ် အဝဲတဲဝဲဒၣ်ဒ်အံၤ, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဘၣ်ဃးဒီးတၢ်ပျၢ်တၢ်ကမၣ်ဝဲအံၤန့ၣ် လၢလံာ်စီဆှံအသီပူၤန့ၣ် ပထံၣ်ဘၣ်ဝဲဒၣ်အိၣ်ဝဲဒၣ် 47 ဖျၢၣ်, 47 ဖျၢၣ်အကျါန့ၣ် လီၤလီၤဆီဆီ မးသဲ 6:14-15, မၤတၢ် 18:35, မးသဲ 18:35, မၤတၢ် 11:25-26, လူၤကၣ် 6:37 တၢ်သ့ၣ်တဖၣ်အံၤဒုး ဒိၣ်ဒိၣ်မုၢ်မုၢ် အဲၣ်ဒိးတဲဝဲဒၣ်လၢ ပမ့ၢ်တပျၢ်လီၤပသးန့ၣ်ဒီး ပၢ်အိၣ်လၢမူခိၣ်တပျၢ်ပှၤဘၣ်. မ့ၢ်စ့ၢ်န့ၣ်န့ၣ် ပကဘၣ်ဆိကမိၣ်, ပပျၢ်ပှၤကညီတကဲန့ၣ် ဘၣ်မနုၤအဃိလဲၣ်. ဒီးပၢ်လၢမူခိၣ်စ့ၢ်ကီး ကဘၣ်ဆှၢဃာ်ပတၢ်ကမၣ်တုၤဒၣ်လဲာ် ပျၢ်ပှၤတကဲအီၤ လၢတၢ်မနုၤအဃိလဲၣ်. တနံၤညါအံၤ ပကဆိကမိၣ်, ပကဆိကမိၣ်သကိး အေးဆေးဆေးဖိလီၤမ့ၢ်နီၤ, တၢ်ဆၢကတီၢ်အိၣ်ဒံးမး ကယီကယီနီၤ. ပကဘၣ်က့ၤဆိကမိၣ်စးထီၣ်က့ၤအီၤလၢ ပမိၢ်ဒိၣ်ပၢ်ဒိၣ် နီၢ်အံၤအူဒီးစီၤအၤဒၣ်လီၤ. ဖဲအဝဲသ့ၣ် ဒိကနၣ်မုၣ်ကီၤလံၢ်အကလုၢ်ဒီး ဘၣ်တၢ်ဟီထီၣ်ကွံာ်အီၤလၢဂ့ၤဒ့ၣ်တၢ်သၣ်ဝံၤအလီၢ်ခံန့ၣ် အဝဲသ့ၣ်အိၣ်ဝဲဒၣ်လၢ မုၣ်ကီၤလံၢ်အစိအကမီၤအဖီလာ်, ဒီးတဘျီဃီမုၣ်ကီၤလံၢ်စၢဃာ်အီၤန့ၣ်, ပမ့ၢ်သးကွၢ်က့ၤလၢလံာ်စီဆှံပူၤန့ၣ် မုၣ်ကီၤလံၢ်ထၢနုာ်ဃာ် သးအၢအဂၤ 6000 လၢအပူၤ, ဘၣ်ဆၣ်တနံၤညါအံၤ ပကမၤလိလီၤ 16 ဘီဖိလၢ စီၤပီလူးသိၣ်လိဝဲဒၣ် ကလၤတံဖိသ့ၣ်တဖၣ်လၢ ကလၤတံအဆၢဒိၣ် 5 အဆၢဖိ 19 လၢအမ့ၢ်တၢ်ဖံးတၢ်ညၣ်အဃိန့ၣ်လီၤ. တၢ်တမံၤန့ၣ် ပထံၣ်ဘၣ်ဝဲဒၣ် တၢ်မၤကမၣ်မုၣ်ကမၣ်ခွါအသးအၢန့ၣ် တၢ်ထၢနုာ်ဃာ်အီၤလၢပပူၤလံ, လၢမိၢ်ဒိၣ်ပၢ်ဒိၣ်အပူၤ, ဒီးအဝဲပမ့ၢ်ပလီၤစၢၤလၢအဝဲအဖိအဃိဒီး တၢ်သ့ၣ်တဖၣ်န့ၣ်စ့ၢ်ကီး ပာ်ဝဲဒၣ် automatic လီၤ. ပမၤကမၣ်မုၣ်ကမၣ်ခွါမ့ၢ်ဂ့ၤ, ပတမၤမ့ၢ်ဂ့ၤ, တၢ်မၤကမၣ်မုၣ်ကမၣ်ခွါသးအၢအံၤန့ၣ် အိၣ်လၢပပူၤလံ, အိၣ်လၢပပူၤလံ. ခီဖျိလၢတၢ်မၤကမၣ်မုၣ်ကမၣ်အၢသးအၢလၢအဟဲလၢမုၣ်ကီၤလံၢ်အံၤ ထၢနုာ်ဃာ်ဝဲဒၣ်လၢပပူၤန့ၣ်, မုၢ်တနံၤန့ၣ် ကမၢဝဲလီၤ ကဆွးထီၣ်န့ၢ်ဝဲဒၣ်တၢ်တဂၤန့ၣ် သးဘီန့ၣ် ပကဘၣ်မၤတၢ်ဝဲအံၤအဂီၢ်လီၤ. အဃိသတးဒီး တမ့ၢ်လၢပမၤကမၣ်မုၣ်ကမၣ်ခွါအဃိ ပတၢ်ဒဲးဘးအိၣ်ဘၣ်, ပကဲထီၣ်ပှၤတၢ်ဒဲးဘးဖိဘၣ်. မ့မ့ၢ်တခီ လၢပသးကံၢ်အပူၤ မုၣ်ကီၤလံၢ်ထၢနုာ်ဃာ် တၢ်မၤကမၣ်မုၣ်ကမၣ်ခွါသးအၢအဃိဒီး တနံၤညါအံၤ ပမၤဘၣ်တၢ်မၤဝဲန့ၣ် မၤဂ့ၤတမၤဂ့ၤ မ့ၢ်လၢသးအၢဝဲန့ၣ်အိၣ်လၢပပူၤလံအဃိသတးဒီး ပမ့ၢ်ဝဲဒၣ်မုၣ်ကီၤလံၢ်အပှၤ, ပအးလီၤက့ၤပသးလၢကစၢ်ယွၤအအိၣ်တမုာ်ဘၣ်. ပတအဲၣ်ဒိးဃၣ်ကဒါက့ၤပသးဆူကစၢ်ယွၤအအိၣ်ဘၣ်. အဂ့ၢ်ဒ်အံၤ, သးအၢအဝဲန့ၣ်န့ၣ်အိၣ်လၢပပူၤ, ဒီးအဂၤတမံၤန့ၣ် ခီဖျိလၢသးအၢအဝဲန့ၣ်အဃၣ်အိၣ်လၢပပူၤအဃိ, ပမၤကမၣ်မုၣ်ကမၣ်ခွါအံၤတမၤဂ့ၤ, ကစၢ်ယွၤပျၢ်ပှၤတသ့ဘၣ်. မ့ၢ်လၢသးအၢ မ့ၢ်လၢပယီၤကျိာ်န့ၣ် တဲဝဲဒၣ်လၢ နတ်ဆိုး, သးအၢအဃၣ်သ့ၣ်တဖၣ်န့ၣ် ထၢနုာ်ဃာ်န့ၢ်ဝဲဒၣ်လၢပပူၤအဃိဒီး, တနံၤညါအံၤ ကစၢ်ယွၤစ့ၢ်ကီးအဝဲပျၢ်ပှၤတသ့စ့ၢ်ကီးဘၣ်. ဒီးပဝဲစ့ၢ်ကီး ပမ့ၢ်သးကွၢ်ဝဲဒၣ်ခံမံၤတမံၤန့ၣ် တၢ်အဲၣ်တလ့ၢ်အဲၣ်တဘီအသးအၢ, သၢမံၤတမံၤန့ၣ် တၢ်သးကတၢၢ်အသးအၢ, ဒီးလွံၢ်မံၤတမံၤန့ၣ် တၢ်ဘါတၢ်ဂီၤအသးအၢ, ယဲၢ်မံၤတမံၤန့ၣ် တၢ်ဟူးတၢ်ဃီ, အဝဲန့ၣ်လီၤပျံၤဒိၣ်မးနီၤ. ဒီးအသီတမံၤန့ၣ်မ့ၢ်ဝဲဒၣ် တၢ်ထီဒုၣ်ထီဒါ ပမ့ၢ်တထီဒုၣ်ထီဒါပှၤညီသနာ်က့လီၤ. သးအၢလၢအဲၣ်ဒိးထီဒါတၢ်အဃၣ်န့ၣ် မုၣ်ကီၤလံၢ်ထၢနုာ်ဃာ်လၢပပူၤဝံၤလံန့ၣ် ဘၣ်နၢ်ပၢၢ်. အဃိန့ၣ်ဒီးပအဲၣ်ဒိးမၤဝဲလီၤ. နတမၤနၢ်ပၢၢ်နသးန့ၣ် အဝဲန့ၣ်ပှၤကိးလၢ ဘာသာတရား လီၤ. အဝဲန့ၣ်တမ့ၢ်တၢ်ထူၣ်ဖျဲးလၢခရံာ်အပူၤဘၣ်. နအိၣ်လၢ ဘာသာတရား အပူၤန့ၣ် မ့ၢ်ဒၣ်နပၢၢ်နသးလၢနတမၤဘၣ်တၢ်သ့ၣ်တဖၣ်အံၤလီၤ. နအိၣ်ဒၣ်လၢနပၢၢ်ဃာ်နသးဒီးနတမၤဘၣ်အပတီၢ်န့ၣ် နတထူၣ်ဖျဲးလၢအန့ၣ်ဘၣ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤတပျၢ်နၤအဃိန့ၣ် နကက့ၤလၢအဘီအမုၢ်အီၤတသ့ဘၣ်. တၢ်ခွဲးတၢ်ယာ်တအိၣ်ဒီးနၤဘၣ်. နကက့ၤနုာ်လၢမူခိၣ်အဘီအမုၢ် ကစၢ်ယွၤကတူၢ်လိာ်နၤအဂီၢ်န့ၣ် အဝဲကဘၣ်ပျၢ်ကွံာ်နၤ ခဲလၢာ်ခဲဆ့ဝံၤမး နက့ၤနုာ်သ့လီၤ. အဃိန့ၣ် ပတဲလၢတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အဝဲအစနစ်အိၣ်ဝဲဒၣ် ပကဘၣ်နၢ်ပၢၢ်အီၤကကနန ပမ့ၢ်တနၢ်ပၢၢ်အီၤကကနနန့ၣ် ပက့ၤလီၤဃံၤက့ၤသ့လီၤ. ပက့ၤကမၣ်က့ၤသ့ဝဲလီၤမ့ၢ်နီၤ. ဒီးတၢ်အ့ၣ်လိာ်ဆိးက့, တၢ်ခိးထဲသိးလိာ်သး, တၢ်သူၣ်ဒိၣ်သးဟ့, တၢ်ဂ့ၤလိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤ, ဒီးတၢ်သ့ၣ်တဖၣ်အံၤန့ၣ် တၢ် 16 မံၤအံၤအပူၤန့ၣ် အဝဲဒုးကဲထီၣ်ပှၤတၢ်မနုၤလဲၣ်န့ၣ် ခီဖျိလၢအဃၣ်အိၣ်လၢပပူၤအဃိန့ၣ် ပမ့ၢ်မၤဘၣ်အီၤဒီး အဝဲဒုးကဲထီၣ်ဝဲပှၤတၢတမံၤန့ၣ် တၢ်ဖှီၣ်တၢ်ယာ်, ပမ့ၢ်ကွၢ်လၢကတိၤဒိပူၤန့ၣ် တဲဝဲဒၣ် ပှၤလဲၤတၢ်ဒ်အံၤသ့ၣ်တဖၣ်န့ၣ်ဖှီၣ်, ပှၤဒ်လဲၣ်သ့ၣ်တဖၣ်န့ၣ်ဖှီၣ်, ပှၤဒ်လဲၣ်သ့ၣ်တဖၣ်န့ၣ် အတိၢ်စ့လၢာ်, ပှၤဒ်လဲၣ်သ့ၣ်တဖၣ်န့ၣ် အသးသမူလီၤမၢ်, ပှၤဒ်လဲၣ်သ့ၣ်တဖၣ်န့ၣ် ဘၣ်ဆိၣ်အၢ, ပထံၣ်ဘၣ်လၢကတိၤဒိပူၤန့ၣ် အါကံလီၤနီၤ. တၢတမံၤန့ၣ် ပကဲထီၣ်တၢ်အဖှီၣ်, ပကဲထီၣ်တၢ်ဖှီၣ်တၢ်ယာ်, ခံမံၤတမံၤန့ၣ် ပကဲထီၣ်ဝဲဒၣ်တၢ်ဆူးတၢ်ဆါ, ခီဖျိလၢပမၤတၢ်သ့ၣ်တဖၣ်အံၤအဃိ ပကိးမံကိးဂဲၤနာ်က့တၢ်ဆူးတၢ်ဆါ, ပဂဲၤဂ့ၤန့ၣ် ပနာ်က့တၢ်ဆူးတၢ်ဆါ, တၢ်သးစဲသ့ၣ်တဖၣ်အံၤန့ၣ် မ့ၢ်ဒၣ်ဒုးကဲထီၣ်ပှၤတၢ်ဆူးတၢ်ဆါ, ဒီးသၢမံၤတမံၤန့ၣ် ဒုးကဲထီၣ်ဝဲဒၣ်ပှၤတၢ်ဆိၣ်အၢ, လီၤလီၤဆီဆီ မ့ၢ်ကလၢ အန့ၣ် တၢ်ဟိၣ်တၢ်ဃီ အဝဲန့ၣ်ပယီၤတဲဝဲဒၣ်လၢ ပြုစားတတ်သောပညာ ဒီးတၢ်ဘါတၢ်ဂီၤ တၢ်သ့ၣ်တဖၣ်အံၤ တကးဒံးဘၣ်တဘျီဘျီန့ၣ် ဝဲပှၤခရံာ်ဖိသ့ၣ်တဖၣ်ဒၣ်လဲာ် ပလဲၤအိၣ်ဘၣ်ဒီးတၢ်မနုၤအထံအနိလၢပှၤမၤ တနီၤနီၤဆဲးကံၣ်ဃ့သးအပူၤန့ၣ် တၢ်သံထံနိပာ် တၢ်သ့ၣ်တဖၣ်အံၤန့ၣ် နက့ၤနာ်ခရံာ်ယိယိဒီးနဘျၢနသးထံတဟါမၢ်ဘၣ်. တၢ်သ့ၣ်တဖၣ်အံၤန့ၣ် နကဘၣ်နၢ်ပၢၢ်အီၤလီၤတံၢ်လီၤဆဲး, တချုးလၢနဘျၢထံန့ၣ် နကဘၣ်ညိကွံာ်အီၤလီၤတံၢ်လီၤဆဲးနီၤ. အဃိန့ၣ် ခီဖျိလၢ တၢ်သ့ၣ်တဖၣ်အံၤအဃၣ်အိၣ်လၢပပူၤအဃိန့ၣ် ပမၤဘၣ်တၢ်ဒဲးဘး န့ၣ်ပှၤတနီၤနီၤသံကွၢ်ဝဲဒၣ်ပှၤဆူၣ်ဒိၣ်မးလီၤ. ပကဲထီၣ်ခရံာ်ဖိဝံၤဒီး ပမ့ၢ်မၤတၢ်ဒဲးဘးအီၤ တၢ်ကတိၤဝဲန့ၣ် ပှၤသံကွၢ်ပှၤဆူၣ်မးဆူၣ်လီၤ. ဘၣ်ဆၣ်က့တနံၤညါအံၤ ယအဲၣ်ဒိးတဲ နကဲထီၣ်ခရံာ်ဖိန့ၣ် တၢ်အဃၣ်ဝဲအံၤန့ၣ် နကဘၣ်ဟီထီၣ်ကွံာ်ဒီး တၢ်အဃၣ်ဝဲအံၤအလီၢ်န့ၣ် နကဘၣ်မၤပှဲၤက့ၤအီၤလၢ ယွၤအ သးလၢအမ့ၢ်ဝဲဒၣ် ဝိညာဉ်သီးလၢအမ့ၢ်ဝဲဒၣ် ယွၤသးစီဆှံသ့ၣ်တဖၣ်, ဒီးနဆိကမိၣ်ကွၢ်မး, တုၤနကဲထီၣ်ပှၤအသီလံန့ၣ် တၢ်အၢ သးအၢအဃာ်ဝဲအံၤန့ၣ်မ့ၢ်လၢ နဟီထီၣ်ကွံာ်အီၤလၢခရံာ်အမံၤ, ဒီးနမၤပှဲၤက့ၤနသးလၢ ယွၤအသးစီဆှံလၢအမ့ၢ်တၢ်အံာ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်ဝံၤလံအဃိန့ၣ်, နသးကလဲၤမၤက့ၤ တၢ်အၢတၢ်သီအလီၢ်အိၣ်ဖဲလဲၣ်, အလီၢ်အိၣ်ဖဲလဲၣ်. မ့ၢ်နတစိတ်ဝင်စားလၢၤဘၣ်န့ၣ်, အဃိတနံၤအံၤပကမၤဂၢၢ်မၤကျၢၤက့ၤနီၤ. ပသရၣ်ဒိၣ်သ့ၣ်တဖၣ် ဟ့ၣ်ခီဟ့ၣ်နီၤတ့ၢ်ပှၤလၢအဖီခိၣ်ဝံၤဝဲဒၣ်လၢလၢပှဲၤပှဲၤလၢကျဲလၢပကတၢ်ရ့လိာ်ပသးဒီးယွၤ, ဘၣ်ဆၣ်ပတၢ်ရ့လိာ်ပသးဒီးယွၤကန့ၢ်ဝဲဒၣ်အဂီၢ်န့ၣ် ယွၤအတၢ်သးထီၣ်မ့ၢ်အိၣ်လၢပဖီခိၣ်လၢမ့ၢ်ကပဖးလံာ်စီဆှံန့ၣ်တဲဝဲဒၣ်, ပမ့ၢ်တပျၢ်ပှၤတၢ်န့ၣ် ကစၢ်ယွၤတပျၢ်ပှၤဘၣ်န့ၣ်, ကစၢ်ယွၤမ့ၢ်တပျၢ်ပှၤန့ၣ် သ့ၣ်ညါလၢပရ့လိာ်ပသးဒီးအီၤတသ့ဘၣ်, တသ့ဘၣ်နီၤ. အဝဲမ့ၢ်ပျၢ်ပှၤမး ပရ့လိာ်ပသးဒီးအီၤသ့နီၤ. အဃိန့ၣ် ပကထံၣ်ဘၣ် ခီဖျိလၢမ့ၢ်ကပတဲတ့ၢ်ဝဲဒၣ် ပမၤန့ၢ်ဝဲဒၣ်တၢ်အဆိကတၢၢ်တခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ဖှီၣ်တၢ်ယာ်နီၤ. အဃိန့ၣ် ပကကွၢ်သကိးလံာ်စီဆှံတဆၢလၢအမ့ၢ်ဝဲဒၣ် 2 ကရံၣ်သူး အဆၢဒိၣ် 8 အဆၢဖိ 9 နီၤ. ပကမၤကယီကယီလီၤနီၤ. 2 ကရံၣ်သူး အဆၢဒိၣ် 8 အဆၢဖိ 9 တဲဝဲဒၣ်ဒ်လဲၣ်န့ၣ်နီၤ, အဂ့ၢ်ဒ်အံၤ, သုသ့ၣ်ညါပကစၢ်ယ့ၣ်ၡူးခရံာ်အဘျုးအဖှိၣ်လၢအထူးတီၤဝဲဘၣ်ဆၣ်ဒီး ကဲထီၣ်ဝဲလၢအဖှီၣ်အယာ်လၢသုဂီၢ်, ဒ်သိးသုကထူးထီၣ်တီၤထီၣ်လၢအဝဲဒၣ်အတၢ်ဖှီၣ်တၢ်ယာ်အဃိ, ကစၢ်ယ့ၣ်ၡူးခရံာ်မ့ၢ်ပှၤထူးပှၤတီၤန့ၣ် အဝဲတအိၣ်လၢဟီၣ်ခိၣ်ချၢဘၣ်. ဘၣ်ဆၣ်ဟဲတူၢ်တၢ်ဖှီၣ်ဝဲအံၤန့ၣ် ဒ်သိး မ့ၢ်ကသးအၢအတၢ်မၤလၢပမၤဃာ်အီၤအဃိဒီး ပကျိၣ်ပစ့သ့ၣ်တဖၣ်ဘၣ်လဲၤတုၤဝဲဒၣ်လၢမုၣ်ကီၤလံၢ်အအိၣ်, လဲၤတုၤဝဲဒၣ်လၢပှၤဂၤအအိၣ်ဒီးတၢ်တအိၣ်ဒီးပှၤလၢပဖှီၣ်အံၤန့ၣ်, ကစၢ်ခရံာ်ဟဲမၤန့ၢ်ပှၤဝံၤလံ, ဟဲတူၢ်ဝဲဒၣ်တၢ်ဖှီၣ်ဝဲန့ၣ်ဝံၤလံ. လံာ်စီဆှံတဲဝဲ 2 ကရံၣ်သူး အဆၢဒိၣ် 8 အဆၢဖိ 9 န့ၣ်, မ့ၢ်စံးဒ်န့ၣ်န့ၣ် ဒ်ပသရၣ်မုၣ် ဘိကပာ်ဖျါဝဲဒၣ်အသိး, ထိၣ်ဖိတဘ့ၣ် စီၤလီၤဝဲယံာ်ဒီး ဘၣ်တၢ်ဘံဂာ်အခီၣ်လၢထံလူ အဒ့ဖိအနွဲၣ်ဖိ, အဲၣ်ဒိးယူၤယူၤဝဲတသ့လၢၤဘၣ်အသိးန့ၣ်, တနံၤညါအံၤ ပထူၣ်ဖျဲးတသ့ဘၣ်. မုၣ်ကီၤလံၢ်စၢဃာ်ပှၤဝဲအံၤန့ၣ် ပထူၣ်ဖျဲးလၢပဂံၢ်ပဘါတသ့ဘၣ်. အဃိန့ၣ် ခီဖျိလၢမုၢ်ကတၢ်ဖှီၣ်ဝဲအံၤအဂီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဟဲလီၤတူၢ်တၢ်ဝံၤလံန့ၣ် တနံၤညါအံၤပသ့ၣ်ညါလံ. တၢ်လၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ဝဲဒၣ်တၢ်စုကဝဲၤတခါလၢပမၤနၢၤ ပမၤသံကွံာ် မုၣ်ကီၤလံၢ်. တဘျီတဘျီပဟးလၢကျဲ, ပမ့ၢ်ထံၣ်ဂုၢ်လၢကျဲကပာ်ဝဲဒၣ်အီၤန့ၣ်, တၢ်စုကဝဲၤမ့ၢ်တပာ်လၢပအိၣ်န့ၣ် ပမၤအီၤတန့ၢ်ဘၣ်. ဘၣ်ဆၣ်ပမ့ၢ်ဟးစိာ်ဃုာ်ဒီး ထိၣ်နီၣ်က့ဖိတဘိန့ၣ်, ပမ့ၢ်ထံၣ်ဂုၢ်ဝဲအံၤန့ၣ် ပဟံးထီၣ်နီၣ်က့ဒီးပတီၢ်သံအီၤလီၤ. အခီပညီ တၢ်လၢနီၣ်ဖျ့န့ၣ် မ့ၢ်ဝဲဒၣ်စုကဝဲၤတခါလၢ မၤသံဝဲဒၣ်ဂုၢ်. ဒ်န့ၣ်အသိးတနံၤညါအံၤ ကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ဝဲဒၣ်စုကဝဲၤလၢ အမၤသံကွံာ်ဝဲဒၣ် သးအၢဝဲန့ၣ်. အဃိန့ၣ် မံၤအဝဲအံၤပကဘၣ်စိာ်ဃာ်အီၤထီဘိဒီးတဘိယူၢ်ဃီလီၤ. အဃိန့ၣ် ပတဲသးအၢဝဲအံၤလၢ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်န့ၣ် အခဲအံၤတဲသးအၢဝဲအံၤန့ၣ် သးအၢလၢ မိၢ်ဒိၣ်ပၢ်ဒိၣ်အစိၤအခါ ယမၤန့ၢ်ဃာ်န့ၣ် လၢအပူၤကွံာ်အနံၣ် 2000 ကစၢ်ယ့ၣ်ၡူးခရံာ်ဟဲလီၤဒီးတူၢ်တၢ်ဖှီၣ် ဒ်သိးယကကဲဒိၣ်အဂီၢ်အခဲအံၤဝံၤလံန့ၣ် ယသ့ၣ်ညါလံ. အဃိလၢယ့ၣ်ၡူးခရံာ်အမံၤ ယမၤသံနၤလံန့ၣ် သးအၢမၤနၤတန့ၢ်လၢၤဘၣ်. သးအၢမၤနၤတန့ၢ်လၢၤဘၣ်. မ့ၢ်ဝံၤဘၣ်န့ၣ် နကဘၣ်စိာ်ထီၣ်လၢထူၣ်စုညါလီၤ. ဘၣ်မနုၤအဃိလဲၣ် လံာ်စီဆှံတဆၢလၢအမ့ၢ်ဝဲဒၣ် ကလၤတံ အဆၢဒိၣ် 5 အဆၢဖိ 24 နီၤ ပကကွၢ်သကိး လံာ်စီဆှံဖိဒ် မ့ၢ်ဒၣ်တၢ်လၢပထံၣ်ဘၣ်ခဲအံၤခဲအံၤလီၤနီၤ. ကလၤတံ အဆၢဒိၣ် 5 ဆၢဖိ 24 အဝဲမ့ၢ်အတဲအီၤဘၣ်ဒ်လဲၣ်နီၤ. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီ တၢ်ဖံးတၢ်ညၣ်အိၣ်ဒီးတၢ်ဆၢတၢ်သးကွံတဖၣ်လၢထူၣ်စုညါအလိၤလီၤ. ကစၢ်ယ့ၣ်ၡူးခရံာ် ဟံးကွံာ်ဝဲဝံၤခဲလၢာ်လံမးနီၤ. ပကဘၣ်သူတၢ်ခရံာ်အမံၤဒီး ပကဘၣ်ဖျါတၢ်ဝံၤ ဘၣ်မနုၤခရံာ်အမံၤန့ၣ်မ့ၢ်ဝဲဒၣ်စုကဝဲၤတခါလၢ ပကိးထီၣ်အီၤလၢ ပကဘၣ်သ့ၣ်ညါလီၤတံၢ်လီၤဆဲးမးနီၤ, ပကဘၣ်နာ်ဝဲအံၤလီၤတံၢ်လီၤဆဲးဒီးပကိးထီၣ်န့ၣ် မုၣ်ကီၤလံၢ်ပျၢ်လီၤပှၤ, တမ့ၢ်လၢပယူဒီးပသးအဃိ ပထူၣ်ဖျဲးလၢတၢ်စၢဃာ်မုၣ်ကီၤလံၢ်အပူၤသ့ဘၣ်. မ့ၢ်ဒၣ်လၢမုၣ်ကီၤလံၢ်ပျံၤပှၤခီဖျိလၢပသူခရံာ်အမံၤအဃိဒီး ပထူၣ်ဖျဲးသ့လီၤ. တနံၤညါအံၤ အဝဲအံၤပကဘၣ်နၢ်ပၢၢ်အီၤထံထံဆးဆး, အဝဲအံၤပှၤကိးလၢတၢ်ထူၣ်ဖျဲးနီၤ. မ့မ့ၢ်လၢပဂုာ်ကျဲးစၢးဒီး တအဲၣ်ဒိးတၢ်ခါနံၤဘၣ်, ပသးဒ်ဒိၣ်တၢ်လံ, ဘၣ်ဆၣ်ပဂုာ်ကျဲးစၢးဒ်သိးပသးသုတဒိၣ်န့ၣ် အဝဲန့ၣ်အိၣ်ဒၣ်လၢ ဘာသာတရား အပူၤဒံးလီၤ. တနံၤညါအံၤဘၣ်သ့ၣ်ညါလီၤ. ပမ့မ့ၢ်ပှၤလၢအထူၣ်ဖျဲးန့ၣ် ပနၢ်ဟူတၢ်မနုၤမနုၤ ပသးဒိၣ်တၢ်တသ့လၢၤဘၣ်. ပမ့ၢ်တဲဒ်န့ၣ် တဘျီတဘျီယကတိၤတၢ်သ့ၣ်တဖၣ် ယမါနၢ်ပၢၢ်ဝဲတသ့ဘၣ်. ဘၣ်ဆၣ်အသီ 3 နံၣ် 4 နံၣ်မးနၢ်ပၢၢ်က့ၤဝဲသ့. န့ၣ်ဒ် တနံၤညါအံၤနၢ်ပၢၢ်မ့ၢ်တသ့နာ်က့ ယနၢ်ပၢၢ်လၢမုၢ်တနံၤသုနၢ်ပၢၢ်ဒီးသ့ဝဲလီၤ. ယဲနာ်က့တဘျီ ခိၣ်နၢ်လၢအလဲၤတၢ်လၢသူၣ်ဂ့ၢ်သးကျိၤသ့ၣ်တဖၣ်ကတိၤ ယနၢ်ပၢၢ်တသ့ဘၣ်. ဘၣ်ဆၣ် ယနၢ်ပၢၢ်ဒီးသ့ထီၣ်က့ၤဝဲဒၣ်, သ့ဝဲဒၣ်, သ့ဝဲဒၣ်ခီဖျိလၢ ပတၢ်ရ့လိာ်ပသးဒီးကစၢ်ယွၤအါထီၣ်လီၤ. ပမ့ၢ်တရ့လိာ်ပသးဒီးကစၢ်ယွၤဒီး ပနၢ်ပၢၢ်တၢ်ဂ့ၢ်သ့ၣ်တဖၣ်အံၤ တသ့ထီၣ်စ့ၢ်ကီးဘၣ်. ကသ့ထီၣ်စရာအကြောင်းလည်း တအိၣ်ဘၣ်နီၤ. အဃိသတးဒီး ဒ် ကလၤတံ 5:24 တဲတ့ၢ်ဝဲဒၣ်လၢ တၢ်သ့ၣ်တဖၣ်အံၤန့ၣ် ပပျၢ်ထီကွံာ်အီၤလၢ ထူၣ်စုညါအလိၤဝံၤလံ. တဲဝဲဒၣ်ပှၤဒ်လဲၣ်သ့ၣ်တဖၣ်လဲၣ်န့ၣ် ပှၤလၢအဘၣ်ဃးဒီးခရံာ်. မ့ၢ်စံးဒ်န့ၣ် ရှဲလံနီၤ. နမ့ၢ်စံးလီၤနသးလၢနဘၣ်ထွဲဒီးခရံာ်လံန့ၣ် လၢယတဲတ့ၢ်မ့ၢ်က သးအၢ 6000 န့ၣ် ဘၣ်တၢ်ပျၢ်ထီကွံာ်အီၤလၢထူၣ်စုညါအလိၤဝံၤလံ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟံးဝဲဒၣ်လၢ တၢ်လၢပကဘၣ်တူၢ်သ့ၣ်တဖၣ်အံၤတခါဘၣ်တခါဝဲန့ၣ် ပျၢ်ထီဝဲဒၣ်လၢသ့ၣ်ဖဲတၢၣ် တမ့ၢ်လၢဝဲပပျၢ်ထီဘၣ်. ကစၢ်ခရံာ်အနီၢ်ကစၢ်ဒၣ်ဝဲ တူၢ်တၢ်ဒီးပျၢ်ထီကွံာ်လၢပှၤဝံၤလံ. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်အဲၣ် တၢ်အုၣ်က့ၤခီၣ်က့ၤလၢပဂီၢ်နီၢ်နီၢ်လီၤ. တၢ်ဝဲအံၤန့ၣ် မ့ၢ်ဝဲဒၣ် ပကထူၣ်ဖျဲးလၢတၢ်စၢဃာ်ဝဲအံၤအဂီၢ်န့ၣ် တၢ်လၢပမၤအီၤသ့န့ၣ်အိၣ်ဒၣ် ပကဘၣ်နာ်အီၤလၢသူၣ်လၢသးဒီး ပကဘၣ်အၢၣ်လီၤလၢပထးခိၣ် ဒ်ပတဲမ့ၢ်ကလၢ ပကဘၣ်အၢၣ်လီၤကွံာ်အီၤဒူဒူလီၤ လၢပတၢ်နာ်အပူၤနီၤ. ဒီးခီဖျိလၢသးအၢဝဲန့ၣ်အဃိန့ၣ် ခံမံၤတမံၤန့ၣ် တၢ်လၢအဒုးကဲထီၣ်ပှၤန့ၣ် မ့ၢ်စ့ၢ်ကီးဝဲဒၣ် တၢ်ဆူးတၢ်ဆါ ဒီးလံာ်စီဆှံတဆၢဒ်ပသူအီၤခဲအံၤခဲအံၤလီၤမးန့ၣ် 1 ပ့းတရူး အဆၢဒိၣ် 2 အဆၢဖိ 24 နီၤ. 1 ပ့းတရူး အဆၢဒိၣ် 2 အဆၢဖိ 24 ဖဲန့ၣ်န့ၣ်တဲဝဲဒၣ်, အဝဲဒၣ်အကစၢ်ဒၣ်ဝဲ ဒိးပတၢ်ဒဲးဘးလၢသ့ၣ်အလိၤ, လၢအနီၢ်ကိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးပဘျါက့ၤလၢအဝဲဒၣ်ဘၣ်တီၢ်အပူၤလီၤ. တနံၤညါအံၤ အဝဲအံၤတၢ်စုကဝဲၤအဂ့ၤကတၢၢ်လၢ ကသံၣ်အဂ့ၤကတၢၢ်လၢ ပဘျါက့ၤသ့ဒံးတၢ်ဝဲအံၤလီၤ. တနံၤညါအံၤ ပှၤတနီၤနီၤ ကူစါသးအတိၢ်အိၣ်အဃိဒီး ကူစါယၤသးလီၤ. ဘၣ်ဆၣ်ပှၤဟဲအိၣ်ဒီးယၤတဂၤန့ၣ် ပှၤတဲအီၤလၢအသဲက့ၣ်စးလီၤ. အတိၢ်တအိၣ်နီတဘ့ၣ်ဘၣ်, အဆွေမျိုးလည်း အတိၢ်တအိၣ်နီတဘ့ၣ်ဘၣ်. အဝဲအံၤသံကွၢ်သးမၤအံၤလဲၣ်, ဘုရားသခင်ပဲ ရှိတာပေါ့ ဆရာတဲ့. ဟုတ်ပြီ, အဲ့ဒါ ယုံလား, ယုံလား, ယုံတာပေါ့ ဆရာရဲ့, မယုံလို့လည်း ရမှ မရတော့တာ, ဒီလမ်းပဲ ရှိတော့တယ်. လၢအတၢ်နာ်န့ၣ် အတၢ်မၤဘျါအီၤလီၤ. ပတတဲအနီတမံၤဘၣ်, နနာ်ဒ်နနာ်အသိးဘျါဒီးအတၢ်ဘျါလီၤ, ဘျါလီၤ. တနံၤညါအံၤတူၢ်လိာ်ခရံာ်လံ, တကးဘၣ်က့ၤကိးဃုာ်ဒီးအမါ, တဲဘၣ်အီၤတၢ်မၤ, တၢ်အဲၣ်ဒိးဘျၢကူၣ်ထံတၢ်မၤလီၤဘျီဃီ, ကစၢ်ယွၤမၤတၢ်လီၤနီၤ. ဘၣ်မနုၤအဃိလဲၣ်န့ၣ် အတၢ်ဆါန့ၣ်ကကူစါသးအစ့တအိၣ်ဘၣ်န့ၣ် အစ့မးတအိၣ်န့ၣ် တအိၣ်ဒီးတအိၣ်အနီၢ်ကီၢ်လီၤ. တအိၣ်နီတဘ့ၣ်ဘၣ်. အဟံၣ်တအိၣ်ဃီတအိၣ် တၢ်မၤတၢ်ဒီးပှၤညီ မၤတၢ်ဒီးပှၤညီဒီးပှၤကွၢ်တကဲလၢၤဘၣ် တၢ်ဆါကအိၣ်ဘၣ်ဒီနံၣ်လံ. ဘၣ်ဆၣ်နၢ်ဟူဝဲဒၣ် ကစၢ်ယွၤန့ၣ်မၤဘျါတၢ်သ့, နၢ်ဟူဝဲဘူးဝဲ, နၢ်ဟူဘူးဝဲဒီး ဟဲလူၤဃုပှၤ ဒီးနာ်ဝဲ, နာ်ဝဲဒီးဒ်အနာ်ဝဲအသိးန့ၣ်, အိ အခဲအံၤမၤတၢ် ယမၢဃာ်အီၤမၤတၢ်, ခီဖျိလၢအဝဲအိၣ်အဃိဒီးယဟးဘၣ် စိတ်ချလက်ချဒံး ပကဆိကမိၣ်ဒ်လဲၣ်. ဘၣ်မနုၤအဃိလဲၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်န့ၣ်, ယဘၣ်တီၢ်အံၤ သုဘျါလံ. ပှၤလၢအနာ်မၤန့ၢ်ဝဲ အုၣ်အသးလီၤ. ပှၤလၢအတနာ်ဒုး အဝဲတမၤန့ၢ်ဘၣ်. ပှၤလၢအနာ်လၢ ကဘၣ်ကူစါတၢ်မၤကဟါမၢ်ဒီးကူစါတလိၣ်ဘၣ်. အန့ၣ်ခါန့ၣ် ဟါမၢ်သ့လီၤ. တၢ်ဘၣ်မနုၤနီၢ်ခိတၢ်ဆါလီၤန့ၣ်, နီၢ်ခိတၢ်ဆါကသံၣ်သရၣ်မၤဟါမၢ်သ့, နီၢ်သးအတၢ်ဆါ သးအကသံၣ်သရၣ်မၤဟါမၢ်သ့, မ့မ့ၢ်သူၣ်သးအတၢ်ဆါ လၢအမ့ၢ်ဝဲဒၣ်တၢ်ဝံတၢ်နါဝဲအံၤဒ် သ့တၢ်လၢယ့ၣ်ၡူးခရံာ်အမံၤလီၤ. ကျဲအဂၤတအိၣ်ဘၣ်. နမ့ၢ်တဒီၣ်တဲာ်အီၤလၢယ့ၣ်ၡူးခရံာ်အမံၤ, နမ့ၢ်တသူတၢ်စုကဝဲၤဒီးမၤသံအီၤလၢယ့ၣ်ၡူးခရံာ်အမံၤန့ၣ် အဝဲကဂဲၤဆၢထၢၣ်က့ၤလီၤ. အဃိန့ၣ် ပသ့ၣ်ညါဘၣ် ပဝဲခရံာ်ဖိတနီၤနီၤန့ၣ် တဒိးသံကွံာ်ဝဲဒၣ် သးအၢဝဲအံၤဘၣ်. ဘၣ်ဆၣ်ဒီး ထၢနုာ်ဃာ်လီၤဝဲလၢထူၣ်စုညါအလိၤဒီးခူၣ်လီၤဝဲဒၣ်, မ့ၢ်လၢတဒိးတမၤသံဝဲဒီးခူၣ်လီၤဝဲအဃိန့ၣ် အဝဲဂဲၤဆၢထၢၣ်က့ၤ, ဘျီဘျီတၢ်ဂဲၤဆၢထၢၣ်က့ၤ, ဂဲၤဆၢထၢၣ်က့ၤတၢ်မၤအီၤမုၢ်နၢၤဝဲ အဝဲက့ၤလီၤဃံၤက့ၤ မၤဃာ်အီၤမုၢ်သံ, မၤဃာ်အီၤမုၢ်သံဝံၤမး တီၣ်ထီၣ်လၢထူၣ်စုညါအလိၤ, ဒီးနဒိးစူၢ်ဒိးဘျၢသး နကဲထီၣ်ပှၤအသီဝဲအံၤန့ၣ် တဘၣ်တဲလၢ ယမ့ၢ်ကဲထီၣ်ပှၤအသီန့ၣ် ယမ့ၢ်မၤတၢ်ဒဲးဘးအီၤ, တၢ်ကတိၤဝဲန့ၣ် နကတိၤစ့ၢ်အလီၢ်တအိၣ်လၢၤဘၣ်. နကဲထီၣ်ပှၤအသီကိးဂၤ သးအၢအဃးတအိၣ်လၢၤလၢနပူၤအဃိန့ၣ် တၢ်ဒဲးဘးန့ၣ် ပှၤဟဲတဲနၤက့ၤလၢနကပၤ ဒ်သိးလီၤ ပှၤတဲ ကျွဲပါစောင်းတီး လီၤ, တၢ်တဘၣ်ဃးဒီးနၤလၢၤ. အဃိန့ၣ်တနံၤညါအံၤ ပကမၤဂၢၢ်မၤကျၢၤက့ၤ ပတၢ်သ့ၣ်တဖၣ်အံၤန့ၣ်လီၤ. ပမ့ၢ်တပျၢ်ပှၤတၢ်ကမၣ်န့ၣ် ကစၢ်ယွၤပာ်လၢမူခိၣ်တပျၢ်ပတၢ်ကမၣ်ဘၣ်န့ၣ် တၢ်ဂ့ၢ်ဟဲသးလၢတၢ်ဂ့ၢ်ဝဲအံၤလီၤ. ဘၣ်မနုၤအဃိပပျၢ်ပှၤတၢ်ကမၣ်တကဲလဲၣ်န့ၣ် လၢသးအၢဝဲအံၤအိၣ်လၢပပူၤအဃိလီၤ. ဒီးဘၣ်မနုၤအဃိကစၢ်ယွၤန့ၣ်ပျၢ်ပတၢ်ကမၣ်တကဲလဲၣ်န့ၣ် လၢသးအၢဝဲအံၤအိၣ်လၢပပူၤအဃိလီၤ. အခရာန့ၣ်မ့ၢ်ဒၣ်ပှၤလီၤ. ပကတူၢ်လိာ်ဧါ, ပကညိကွံာ်အီၤလၢ်. ပညိကွံာ်အီၤလၢပဂံၢ်ပဘါတသ့ဘၣ်အဃိန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲဟ့ၣ်လီၤအဖိခွါခရံာ်သးဘိထဲတဂၤ ပာ်ဖျါထီၣ်ဝဲဒၣ်အတၢ်အဲၣ်လၢပှၤဟီၣ်ခိၣ်ဖိဒီး လၢခရံာ်အမံၤအဝဲန့ၣ်န့ၣ် ပညိကွံာ်အီၤသ့လံမး, လၢပှၤလၢအနၢၤ သးအၢဝဲအံၤန့ၣ် အိၣ်ဒၣ်ယ့ၣ်ၡူးခရံာ်အမံၤလီၤမး. မံၤအဂၤဂ့ၤ, ကသံၣ်အဂၤဂ့ၤ, သရၣ်အဂၤဂ့ၤ တနၢၤအီၤဘၣ်မး. အဃိန့ၣ်အလီၢ်ဒၣ်လၢပကဘၣ်သူဝဲဒၣ် ကစၢ်ယ့ၣ်ၡူးခရံာ်အမံၤ, ဒီးပကမၤနၢၤတၢ်လီၤမးနီၤ. ဘၣ်မနုၤအဃိလဲၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်, ပှၤလၢအတၢ်ကမၣ်အါ အဝဲပျၢ်ပှၤတၢ်ကဲ. ဖဲန့ၣ်ပမ့ၢ်က့ၤ check လီၤက့ၤပတၢ်အိၣ်မူ, ဒ်သိးပသရၣ်ဒိၣ်စိပှဲၤတဲဝဲဒၣ်, ပဘါယွၤဝဲအံၤ အနံၣ် 10, အနံၣ် 20, အနံၣ် 30, အနံၣ် 40, အနံၣ် 50 တဲဝဲဒၣ်နီၤ. တၢ်လီၤဆီမ့ၢ်တမၤအသးဒီး ပကဘၣ် check က့ၤပသး. သရၣ်ဒိၣ် Livingstone တဲဝဲဒၣ် သးမိၢ်ဘါတၢ်န့ၣ် သးဂီၢ်အနံၣ် 20 တၢ်ဆီတလဲမၤသးလီၤ. သရၣ်စိပှဲၤတဲဒၣ် 50, 60 မး တၢ်ဆီတလဲတမၤသး, မ့ၢ်ကမၤဝဲလၢခံဧါ, အနံၣ်ခါတဲ ဘၣ်ဆၣ်ပမ့ၢ် check က့ၤပသးဒီး အဂ့ၤကတၢၢ်မးနီၤ. မ့ၢ်သးအၢဝဲအံၤ ပတီၢ်သံကွံာ်အီၤလၢယ့ၣ်ၡူးခရံာ်အမံၤဒီး ပတီၢ်ထီၣ်ကွံာ်အီၤလၢထူၣ်စုညါလၢပခူၣ်လီၤကွံာ်အီၤဝံၤလံဧါ. အဝဲအံၤလီၤဒၣ်လၢဘၣ်က့ၤသံကွၢ်လီၤပသးလီၤတံၢ်လီၤဆဲး. ပလဲၤဖျါအီၤလၢ ဘၣ်သးတယါတန့ၢ်ဘၣ်, ပလဲၤဖျါအီၤလၢပအိၣ်ဂ့ၤအိၣ်ဝါတန့ၢ်ဘၣ်, တန့ၢ်ဘၣ်, အဆၢကတီၢ်မ့ၢ်ဘၣ်န့ၣ် အဝဲကဂဲၤဆၢထၢၣ်က့ၤဘၣ်လီၤနီၤ. အဃိန့ၣ် တၢ်ဝဲအံၤ မ့ၢ်တအိၣ်လၢၤလၢပပူၤဘၣ်န့ၣ် ပဆၢက့ၤပှၤတၢ်ကမၣ်နာ်က့ တအိၣ်လၢၤဘၣ်. ဒီးပဆၢက့ၤပှၤတၢ်ကမၣ်နာ်က့ တအိၣ်လၢၤအဃိန့ၣ် ပၢ်လၢမူခိၣ်စ့ၢ်ကီး ပျၢ်ပတၢ်ကမၣ်. တၢ်ပျၢ်တၢ်ကမၣ်အနံၣ်အမးန့ၣ် အဝဲဟဲသးဒ်အံၤမ့ၢ်နီၤ, အဝဲဟဲသးဒ်အံၤ, တမ့ၢ်အီၤ တၢ်လၢအလီၤဒိၣ်လီၤဆီဘၣ်ဆၣ်သနာ်က့ဒီး တဘျီတခီၣ် ပဖိပလံၤတနီၤနီၤတနၢ်ပၢၢ်ဝဲဒၣ်ထံထံဆးဆးအဃိန့ၣ် နာ်ဒ်နာ်ကစၢ်ခရံာ်လီၤ. တဲဒ်တဲလီၤသးလၢခရံာ်ဖိလီၤ, တဲလီၤသးလၢတၢ်ထူၣ်ဖျဲးဒ်လီၤ, တၢ်ထူၣ်ဖျဲးနာ်က့လီၤ မၤသးလၢတထူၣ်ဖျဲးတဘၣ်. တနံၤညါအံၤ နမ့မ့ၢ်ပှၤအသီ, နမ့ၢ်ထူၣ်ဖျဲးနီၢ်နီၢ်န့ၣ် နနၢ်ဟူတၢ်ကစီၣ်လၢတၢ်ကပၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ နစိတ်တဝင်စား, တမ့ၢ်ပကိစ္စ, တမ့ၢ်ပကိစ္စဘၣ်ဒၣ်ဝဲနီၤ. ဘၣ်ဆၣ် တုၤနနၢ်ဟူတၢ်ကစီၣ်ဒီးနပျံၤဒံးတၢ်မ့ၢ်ဂ့ၤ, တုၤနနၢ်ဟူတၢ်ကစီၣ်ဒီးနအိၣ်မၤနသး နခံတတုၤလီၤ, သူၣ်တတုၤလီၤ သးတတုၤလီၤဒီး ပဘၣ်သ့ၣ်ညါလီၤပသးလၢ ပတစံးဆၣ်ကစၢ်ယွၤလီၤတံၢ်လီၤဆဲးဒံးဘၣ်အဃိလီၤ. တနံၤညါအလီၢ်လၢပကဘၣ်စံးဆၣ်အီၤဒိၣ်မးနီၤ, ပကဘၣ်စံးဆၣ်အီၤ. အခဲအံၤ ယွၤပှၤဂီၢ်မုၢ်နၢ်ပၢၢ်တၢ်ကတိၤဝဲအံၤမ့ၢ်တသ့ဘၣ်ဆၣ် ယမုၢ်လၢ်လၢတဆၢကတီၢ်နၢ်ပၢၢ်ဝဲကသ့ထီၣ်လီၤမ့ၢ်နီၤ. ဘၣ်မနုၤလဲၤပတီၢ်ဖိ ကမၤသးအပိာ်ကတကးကစီဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပမ့မ့ၢ်ပှၤအသီနီၢ်နီၢ်န့ၣ် တၢ်ကတိၤလၢပနၢ်ဟူအီၤလၢတၢ်ချၢသ့ၣ်တဖၣ်အံၤ ပနၢ်ဟူထီၣ်န့ၣ် ပအိၣ်ပှၤဟဲတဲဝဲဒၣ်မျိုးမျိုးလီၤန့ၣ်, ပှၤတဲနာ်က့ပှၤဒ်လဲၣ်ဒ်လဲၣ် ပသးအိၣ်ဒၣ်ပကတိၤလၢလံာ်စီဆှံတခါလီၤန့ၣ် တၢ်အဂၤမးတအိၣ် ဒီးပစံးဆၣ်တၢ်ပကစၢ်ယွၤဝဲအံၤဒီး ပစံးဆၣ်ဂၤအဝံၤလံန့ၣ် အဝဲဘၣ်လိာ်လၢ တုၤပအးလီၤဖိပလံၤလၢကစၢ်ယွၤစုဝံၤ ဝဲဘၣ်လိာ်ပစဲး phone လၢ စံးဆၣ်လီၤန့ၣ်, ပအးလီၤဝံၤလံ ပစဲးအီၤဒီး phone မးန့ၣ် ကဲထီၣ်လၢပတနာ်န့ၢ်ကစၢ်ယွၤ ပတစံးဆၣ်ကစၢ်ယွၤ ပုံစံဖိန့ၣ် ဟဲသးဒ်န့ၣ်မ့ၢ်နီၤ. အဃိသတးဒီး လီၤဆီဒၣ်တၢ်လၢတနံၤညါအံၤ တၢ်ပျၢ်တၢ်ကမၣ်အဝဲအံၤန့ၣ် ဟဲဝဲဒၣ်အသးခီဖျိလၢ ပပျၢ်ပှၤတၢ်ကမၣ်တကဲန့ၣ် မ့ၢ်လၢ ဘံၣ်စး နတ်ဆိုး အိၣ်ဘၣ်ဆၣ်လၢပပူၤ, နတ်ဆိုးဝဲန့ၣ်အိၣ်အဃိန့ၣ် ပမၤကမၣ်တၢ်ဂ့ၤ ပတမၤကမၣ်တၢ်ဂ့ၤဂ့ၤလီၤ. တၢ်အဂၤပမ့ၢ်တမၤနာ်က့ ပအဲၣ်ဒိးဆှၢဃာ်ပှၤတၢ်ကမၣ်တခါဒ်လီၤတံၢ်လီၤတံၢ်အဝဲတခါနီၤ. အဃိန့ၣ် နတ်ဆိုးဝဲအံၤန့ၣ် ပကဘၣ်မၤသံအီၤလၢယ့ၣ်ၡူးခရံာ်အမံၤ တီၢ်ဒီးကွံာ်လၢထူၣ်စုညါအလိၤ. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ် ဟဲတူၢ်တ့ၢ်တၢ်လၢပဂီၢ်ဝံၤဝဲဒၣ်လံနီၤ. ခီဖျိလၢတၢ်ဘါတၢ်ဂီၤတၢ်ဖီၣ်, ခီဖျိလၢတၢ်မၤအထဲလမ်းအောက်လမ်း, တၢ်ဆဲးကံၣ်ဃ့သးသ့ၣ်တဖၣ်အဃိန့ၣ် ပကဲထီၣ်တၢ်ဆိၣ်အၢ လၢအဝဲန့ၣ်အဃိနာ်က့န့ၣ် ပကကွၢ်လံာ်စီဆှံဖိတဆၢလၢပကွၢ်ညီနုၢ်ဘၣ်လီၤ. ကလၤတံ အဆၢဒိၣ် 3 အဆၢဖိ 13 န့ၣ်လီၤ. ဝဲအံၤမ့ၢ်လံာ်စီဆှံတဆၢဖိလၢပထံၣ်အီၤကိးနံၤဒဲးလီၤ. ကလၤတံ အဆၢဒိၣ် 3 အဆၢဖိ 13 ဖဲန့ၣ်အဝဲတဲဘၣ်ဒ်လဲၣ်နီၤ, ခရံာ်ဘၣ်ဆိၣ်အၢလၢပဂီၢ်သတးဒီး ပှ့ၤက့ၤပှၤလၢတၢ်ဆိၣ်အၢ, တၢ်ဆိၣ်အၢဝဲအံၤန့ၣ် ဘၣ်ဆၣ်ခရံာ်ပှ့ၤဝံၤလံန့ၣ် ပကဘၣ်တဲဘၣ် မုၣ်ကီၤလံၢ်ရှဲရှဲလဲလဲလၢ ကစၢ်ခရံာ်ပှ့ၤက့ၤယၤဝံၤလံန့ၣ် အခဲအံၤယသ့ၣ်ညါလံ. အဃိန့ၣ်လၢယ့ၣ်ၡူးခရံာ်မံးနံးလၢယပူၤတသ့လၢၤဘၣ် ဟးထီၣ်လဲၤခီၣ်ဖီၣ်နသးလၢယ့ၣ်ၡူးခရံာ်အခီၣ်ဖီလာ် ဘၣ်ဟ့ၣ်အီၤတၢ်လီၢ်, အဝဲကဘၣ်လဲၤအိၣ်လၢခရံာ် မ့တမ့ၢ်ကဟးကလဲၤနုာ်က့ၤလၢနဒူၣ်ပူၤထၢပူၤဧါဒီး အဝဲမၤတံာ်တာ်နၤသ့နီၤ. အနံၤဘီန့ၣ် နကဘၣ်မၤပှဲၤက့ၤနသးလၢယွၤအသးစီဆှံ, ယွၤအသးစီဆှံတပှဲၤဒံးဒီးနၤအခါဒ် မ့ၢ်သ့မ့ၢ်ဘၣ်နအိၣ်ဒီး ပှၤလၢအသူၣ်ဂ့ၤသးကျိၤပှဲၤသ့ၣ်တဖၣ်ဂ့ၤဒိၣ်, သုတဘၣ် သုဖျးဃာ် ဘၣ်မနုၤအဃိလဲၣ်, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် တမၤန့ၢ်ဒံးသးစီဆှံခါန့ၣ် ဖျးတၢ်ဂၤတၢ်ခဲလၢာ်လီၤ, ပံးဂၤတဂၤလီၤ, ကွၢ်ထီၣ်တၢ်ဆူကစၢ်ယွၤအအိၣ်, ဆၢကတီၢ်ဖဲန့ၣ်နကဘၣ်ဖျးတၢ်ဂၤတၢ်, နမ့ၢ်တဖျးတၢ်ဂၤတၢ်ဒ်န့ၣ် အဝဲနက့ၤကမၤက့ၤသ့ ဘၣ်ဆၣ်တုၤ နမၤပှဲၤနသးဒီးယွၤအသးစီဆှံဝံၤလံဝံၤဒ်န့ၣ် တၢ်ဂ့ၢ်ဝဲတလၢာ် ဘၣ်မနုၤအဃိလဲၣ်န့ၣ် တၢ်ပျၢ်ပတၢ်ကမၣ်န့ၣ် ဟဲဒၣ်လၢ ပမ့ၢ်ကွၢ် လံာ်စီဆှံဖိတဆၢလၢ အ့းဖ့းစူးအဆၢဒိၣ် 1 အဆၢဖိ 7 ဒီး 8 နီၤ, အဝဲန့ၣ်ဘၣ်ဃးဒီးတၢ်ပျၢ်ပတၢ်ကမၣ်, အ့းဖ့းစူး အဆၢဒိၣ် 1 အဆၢဖိ 7 ဒီး 8 ဖဲန့ၣ်န့ၣ် အဝဲတဲဝဲဒ်လဲၣ်န့ၣ် လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်တၢ်ကမၣ်, ဒ်အဘျုးအဖှိၣ်တီၤအသိးလီၤ. အဝဲပျၢ်ကွံာ်ပှၤဝံၤခဲလၢာ်လံ, အဝဲပျၢ်ကွံာ်ပှၤဝံၤခဲလၢာ်လံ. အဝဲပျၢ်ကွံာ်ပှၤဝံၤခဲလၢာ်လံဝဲအံၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲးလၢ အအိၣ်လံာ်စီဆှံအဆၢဖဲလဲၣ်မ့ၢ်ဂ့ၤ ပကဘၣ်နာ်အီၤလီၤတံၢ်လီၤဆဲးဒီး ဟီထီၣ်ကွံာ်ဘီန့ၣ် အဝဲန့ၣ်န့ၣ် ပပျၢ်ကွံာ်ပှၤတၢ်ကမၣ်ကဲ, ဒီးပၢ်လၢမူခိၣ်စ့ၢ်ကီး ပျၢ်ကွံာ်ပတၢ်ကမၣ်ကဲ, ဒီးခါဆူညါအဂီၢ်န့ၣ် ပကဘၣ်မၤပှဲၤပသးလၢသးစီဆှံလၢကစၢ်ယ့ၣ်ၡူးခရံာ်ဟ့ၣ်လီၤပှၤနီၤ, ဒ်ထီဘိယတဲတ့ၢ်အသိးလီၤ. ကစၢ်ယ့ၣ်ၡူးခရံာ် ကစၢ်ယွၤန့ၣ်မၤတၢ်လၢပၢ်ကစၢ်အစိၤဝံၤလံ, ဖိကစၢ်အစိၤဒီးဝံၤလံ, အခဲအံၤမၤတၢ်လၢသးစီဆှံကစၢ်အစိၤအဃိန့ၣ်, သးစီဆှံကစၢ်ဝဲအံၤန့ၣ်မ့ၢ်ဝဲဒၣ် ယွၤစ့ၢ်ကီးလီၤ. မ့ၢ်ဝဲဒၣ်ယွၤအသးမုၢ်စီဆှံလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအိၣ်လၢပၢ်စုထွဲလၢမူခိၣ်ဒီး ဟ့ၣ်လီၤဝဲဒၣ်ပှၤ. ကစၢ်ယ့ၣ်ၡူးခရံာ်မ့ၢ်အိၣ်လၢဟီၣ်ခိၣ်န့ၣ် ကအိၣ်ဒၣ်ထဲတၢ်လီၢ်တပူၤလီၤ. ကအိၣ်ဒၣ်ထဲတၢ်လီၢ်တကဝီၤလီၤ. လဲၤဝဲဒၣ်လၢဟီၣ်ခိၣ်ဒီဖျၢၣ်တသ့ဘၣ်. အဃိသတးဒီး မ့မ့ၢ် သးစီဆှံလၢအမ့ၢ်ဝဲဒၣ်ယွၤသၢဂၤတဂၤဃီလၢအမ့ၢ်ဒၣ်ယွၤနီၣ်ဂံၢ်သၢန့ၣ် အဝဲအိၣ်ဝဲဒၣ်လၢပဝဲကိးဂၤဒဲးအပူၤ ဒီးမ့ၢ်တၢ်တခါလၢကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဟ့ၣ်လီၤ. ပကဘၣ်ဃ့, ပကဘၣ်ကွဲမုာ်သးစီဆှံလီၤတံၢ်လီၤဆဲး, ကဘၣ်မ့ၢ်ဝဲဒၣ်သးစီဆှံလၢ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဟ့ၣ်လီၤပှၤ, ပကဘၣ်တဲ တၢ်လၢမုၣ်ကီၤလံၢ်န့ၣ် အဝဲမၤတၢ်လၢယါန့ၣ် ပမ့ၢ်လ့ၣ်လၢ်ဝဲမုၣ်ကီၤလံၢ်အဂ့ၢ်န့ၣ် မၤတၢ်သ့ဒိၣ်မးနီၤ, မၤတၢ်သ့မးသ့လီၤ. အဃိန့ၣ် ပကဘၣ်ကတိၤတၢ်လၢကစၢ်ယွၤကလုၢ်ကထါ ပကဘၣ်ကတိၤရှဲရှဲလဲလဲဖိလီၤ. ကဘၣ်မ့ၢ်ဒၣ်ဝဲဒၣ် သးစီဆှံ ဒ်ပတဲမ့ၢ်ကသးအၢအသိးန့ၣ် သးအၢအိၣ်ဒံးတကလုာ်လၢတမၤတၢ်အၢဘၣ်နီၤ. အိၣ် အဝဲန့ၣ် သးအၢလၢအတအဲၣ်တၢ်အၢဘၣ်, အဲၣ်တၢ်ဂ့ၤအိၣ်တကလုာ်ဒံး. ပှၤတနီၤနီၤန့ၣ် တၢ်ဝဲန့ၣ်အိၣ်လၢအပူၤန့ၣ် အဝဲဆိကမိၣ်လီၤအသးလၢတၢ်ထူၣ်ဖျဲးလံ. အဝဲန့ၣ်နာ်က့တမ့ၢ်ဘၣ်နီၤ. တၢ်ထူၣ်ဖျဲးန့ၣ် မ့ၢ်ဒၣ်လၢ နကဘၣ်မၤသံကွံာ်သးအၢလၢအအၢ သးအၢလၢအဂ့ၤလၢ ကစၢ်ယ့ၣ်ၡူးခရံာ်အမံၤ, ဒီးနကဘၣ်ဒိးစူၢ်ဒိးဘျၢသးဝဲအံၤတၢ်ထူၣ်ဖျဲး ဒီးနကဘၣ်မၤပှဲၤက့ၤနသးလၢ ယွၤသးစီဆှံ. အဃိန့ၣ် သးစီဆှံအဝဲအံၤန့ၣ်မ့ၢ်ဝဲဒၣ် တၢ် present တခါလၢအဂ့ၤကတၢၢ်လၢပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံ ကဘၣ်ဟံးဃာ်ဝဲ, ကဘၣ်ဟံးဃာ်ဝဲကိးဂၤဒဲးအဂီၢ် ဟ့ၣ်ဝဲလံ. မ်ဝဲကတၢၢ်ဒိၣ်စုပှဲၤတဲလံ, ဟ့ၣ်ဃာ်ပှၤဝံၤလံ, ကစၢ်ယွၤဟ့ၣ်ဃာ်ပှၤဝံၤလံ. ပှၤလၢအမၤစၢၤတၢ်, သရၣ်စုပှဲၤတဲဝဲဒၣ် ပှၤလၢအမၤစၢၤတၢ်, မ့ၢ်ပသးဒိၣ်လ့ဘ့စိတဲဝဲဒၣ် သးစီဆှံကဘၣ်နဲၣ်ပှၤ, ပှၤလၢအမၤစၢၤပှၤမ့ၢ်ဂ့ၤ, သးစီဆှံမ့ၢ်ဂ့ၤ, အဝဲအံၤမ့ၢ်ဝဲဒၣ် စိၤခဲအံၤလၢပကဘၣ်ဟံးဃာ်အီၤဒီးကဘၣ်အိၣ်ဒီးပှၤ, မ့ၢ်တၢ်တခါလၢ ကစၢ်ယ့ၣ်ၡူးခရံာ်ထံၣ်လၢအကြၢးကတၢၢ်ဒီးပှၤဒီးအဝဲကမၤစၢၤပှၤဒီးဟ့ၣ်ပှၤအံၤ ပမ့ၢ်တတူၢ်လိာ်အီၤန့ၣ် ပကကွၢ်လံာ်စီဆှံတဆၢလၢမးသဲအဆၢဒိၣ် 12 နီၤ, ပာ်ဖျါဝဲဒၣ်ဒ်လဲၣ်န့ၣ် အဝဲန့ၣ်လီၤပျံၤဒိၣ်မးနီၤ. မးသဲ အဆၢဒိၣ် 12 အဆၢဖိ 31, 32 ဆၢဖိ 31, 32 န့ၣ်တဲဝဲဒၣ်နီၤ, ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီးတၢ်ကတိၤအၢကတိၤသီခဲလၢာ်န့ၣ် တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံ လီၤလီၤတုၤပတဲလၢသးစီဆှံဝဲန့ၣ် တဘျီလီၤပကတိၤအၢဘၣ်တၢ်အိၣ် အဝဲန့ၣ်နာ်က့ ပမ့ၢ်မၤကမၣ်ဘၣ်န့ၣ် ပကဘၣ်ဃ့ပျၢ်က့ၤနီၤ. သးစီဆှံန့ၣ် တၢ်ကတိၤအၢဘၣ်သးစီဆှံန့ၣ် တၢ်တပျၢ်န့ၢ်ပှၤကညီဘၣ်နီၤ. ဒီးဖဲဒၣ်ပှၤလၢအကတိၤထီဒါဘၣ် ပှၤကညီအဖိခွါအံၤ လၢတၢ်ကတိၤတဂၤဂၤန့ၣ် တၢ်ကပျၢ်တၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံ ခီပညီတၢ်လၢသးစီဆှံန့ၣ်တလိၤဘၣ်, တၢ်လၢသးစီဆှံတလိၤဘၣ်, ယ့ၣ်ၡူးအိၣ်န့ၣ်လၢပှဲၤလံ, တနီၤနီၤကတိၤတၢ်ဒ်န့ၣ်သ့ၣ်တဖၣ် မ့ၢ်အိၣ်ဘၣ်ဖုအလီၢ်လၢပဘၣ်ဃ့ပျၢ်က့ၤ, ဃ့ပျၢ်က့ၤကစၢ်ယွၤ, ကစၢ်ယွၤပျၢ်ပှၤလီၤ, ကစၢ်ယွၤတပျၢ်ပှၤလီၤနီၤ. ဃ့ပျၢ်က့ၤကွဲမုာ်က့ၤယွၤသးစီဆှံ, တၢ်လၢသးစီဆှံန့ၣ် တမ့ၢ်ဝဲဒၣ်ကရၢကရိဘၣ်, တမ့ၢ်ဝဲဒၣ်သးစီဆှံကရၢဘၣ်, တၢ်လၢသးစီဆှံန့ၣ်မ့ၢ်ဝဲဒၣ် ယွၤလၢအကအိၣ်ဒီးပှၤဒီးအကမၤစၢၤပှၤ, ဒီးအဝဲအတၢ်မၤန့ၣ် အခဲအံၤအီၤန့ၣ် ကစၢ်ယ့ၣ်ၡူးခရံာ်တဟဲကိးဒံးပှၤဘၣ် အိၣ်လၢပၢ်စုထွဲအခါန့ၣ် သးစီဆှံအိၣ်လၢပပူၤန့ၣ် တနံၤဘၣ်တနံၤန့ၣ် အဝဲကဘီဘၣ်ပှၤဒ်သိး ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤန့ၣ် အပိာ်စၢ်ကစၢ်ဒီး ပက့ၤပိာ်ဘၣ်အခံကသ့အဂီၢ်နီၤ. အဃိန့ၣ် ပမ့ၢ်တဒိကနၣ်ဝဲကလုၢ် အဝဲဘီပှၤ ပမ့ၢ်တအဲၣ်ဝဲန့ၣ် ပမ့ၢ်အိၣ်မူဒၣ်ဒ်တၢ်ဘၣ်ပသး, ပမ့ၢ်ပှၤခရံာ်ဖိလီၤ ပကဘၣ်မၤတၢ်သးခုကစီၣ်လီၤ. ပကလဲၤ ပကမၤကဲ မၤစၢၤ နဲနတိၤ မၤစၢၤ နဲနကတိၤတၢ်သ့ကတိၤ, အပိာ်တစၢ်ဘၣ်နီၤ. အဝဲအံၤတမ့ၢ်တၢ်ဟဲလၢသးစီဆှံဘၣ်. အဝဲအံၤန့ၣ်မ့ၢ်ဒၣ်တၢ်ဟဲလၢတၢ်ကူၣ်တၢ်ဆးနီၤ. မုၣ်ကီၤလံၢ်အသးလၢအဂ့ၤနာ်က့န့ၣ် အဝဲဟီသရၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်စ့ၢ်ကီးလီၤ. ပကဘၣ်နၢ်ပၢၢ်နီၤ. ဘၣ်ဆၣ်အဝဲတဲဝဲဒၣ် ကစၢ်ယ့ၣ်ၡူးခရံာ် မ့ၢ်တၢ်အုၣ်က့ၤခီၣ်က့ၤကစၢ်, ကစၢ်ယ့ၣ်ၡူးခရံာ်မ့ၢ်ပှၤလၢအအုၣ်က့ၤခီၣ်က့ၤပှၤ, ဘၣ်ဆၣ်သနာ်က့န့ၣ် နနာ်အံၤတနာ်အံၤတလိၣ်ဘၣ်. အဝဲကမၤဒ်န့ၣ်နီၤ, အဝဲကတိၤတၢ်သ့, အဝဲလှဲးနၤသ့မျိုးမျိုးနီၤ, နနာ်အီၤဝံၤလံ, နနာ်အီၤဝံၤလံ, အဝဲပျၢ်နတၢ်ကမၣ်ခဲလၢာ်လံ, နနာ်အီၤဝံၤလံ, ပှၤနဲၣ်ဒီးမၤနမၤ, ပှၤနဲၣ်ဒီးမၤနမၤန့ၣ် ကွၢ်န့ၣ်အဲၣ်ဒိးမၤနမၤန့ၣ် တၢ်လၢနနာ်ဒ်သိးပတဲတ့ၢ်မ့ၢ်ကလီၤ. နမ့မ့ၢ်ပှၤအသီနီၢ်နီၢ်န့ၣ် ကွၢ်တၢ်လၢနအဲၣ်ဒိးမၤန့ၣ် နမၤဒ်လဲၣ်ဒ်လဲၣ် နကမၤတၢ်သးစီဆှံတၢ်မၤလီၤ. နတမၤတၢ်မၤအဂၤလၢၤဘၣ်. အဝဲန့ၣ်လီၤတံၢ်လီၤ. မ့ၢ်တလီၤတံၢ်ဒ်မၤလီၤတံၢ်က့ၤနသး ခဲအံၤကစၢ်ယွၤဟ့ၣ်နၤတၢ်ခွဲးတၢ်ယာ်. ဘၣ်မနုၤအဃိလဲၣ်န့ၣ် နမ့ၢ်တလီၤတံၢ်ဒံးဘၣ် မ့ၢ်ဒၣ်တၢ်အၢအဃၣ်အိၣ်ဒံးအဃိလီၤ. တနံၤညါအံၤ တၢ်အၢအဃၣ်န့ၣ် ဒီၣ်တဲာ်ကွံာ်အီၤလၢခရံာ်အမံၤ, တီၢ်သံကွံာ်အီၤလၢခရံာ်အမံၤ, တီၢ်ထီၣ်ကွံာ်အီၤလၢထူၣ်စုညါ, ဒီးကဲထီၣ်ပှၤအသီ တၢ်လၢကစၢ်ယ့ၣ်ၡူးခရံာ်ဟဲဒီးဟံးကွံာ်ဝဲဒၣ် လၢပအိၣ်ဝံၤလံန့ၣ် ပမ့ၢ်တအဲၣ်ဒိးဟ့ၣ်ကစၢ်ယ့ၣ်ၡူးခရံာ်ဒီး ပသးကမၤဒ်လဲၣ်. တၢ်အၢလၢမိၢ်ဒိၣ်ပၢ်ဒိၣ်ဟ့ၣ်တ့ၢ်ဝဲဒၣ်ပှၤဘံၣ်စးပိဝဲအံၤန့ၣ် ပကဘၣ်ဟ့ၣ်က့ၤကစၢ်ယ့ၣ်ၡူးခရံာ်ခဲလၢာ်, ဒီးကစၢ်ယ့ၣ်ၡူးခရံာ်ထီၣ်လၢသ့ၣ်ပျဲၢ်ထူၣ်စုညါအလိၤဒီး ပျၢ်ထီဝဲဒၣ်ဝံၤခဲလၢာ်လံ. ဘၣ်ဆၣ်ကစၢ်ယ့ၣ်ၡူးခရံာ်န့ၣ် တသံဘၣ်, မ့ၢ်လၢအမၤနၢၤကွံာ်တၢ်သံ, ဒီးတနံၤညါအံၤဂဲၤဆၢထၢၣ်သမူထီၣ်က့ၤအဃိသတးဒီး ပမ့ၢ်ပှၤအသီ, ဒီးပမ့ၢ်ပှၤသ့ၣ်တဖၣ်လၢအမူဝဲဒၣ်လၢကစၢ်ခရံာ်အပူၤ, ဒီးကစၢ်ခရံာ်အသွံၣ်န့ၣ် ကပျၢ်ဝဲဒၣ်ပတၢ်ကမၣ်. ဘၣ်ဆၣ်သနာ်က့ဒီး တၢ်ဂ့ၢ်ဖိပကဘၣ်နၢ်ပၢၢ်အအိၣ်တခါလၢ တမ့ၢ်လၢပကဂ့ၤထီၣ်ဝူဒဲတဘျီဃီဒ် ပကလီၤဂာ်ဒီးခရံာ်ဘၣ်. သးစီဆှံကဘၣ်ဘှီပှၤကယီကယီအဃိဒီး ဖဲဘှီပှၤဒ်အခါန့ၣ် တၢ်ကမၣ်လၢပတသ့ၣ်ညါအဃိပမၤကမၣ်ဘၣ်ဒုးအိၣ်ဝဲလီၤ. အဝဲန့ၣ်ပဘၣ်အၢၣ်လီၤလီၤ. တၢ်ကမၣ်လၢပသ့ၣ်ညါဒ်တမ့ၢ်လၢၤဘၣ်နီၤ. တၢ်ကမၣ်လၢပသ့ၣ်ညါယဲဒၣ်န့ၣ် ပမၤဒ်အဝဲန့ၣ် ပတမ့ၢ်ပှၤအသီဒံးဘၣ်လီၤ. တၢ်လၢပှၤအသီန့ၣ် တၢ်ကမၣ်လၢအတသ့ၣ်ညါဝဲအဃိ အမၤကမၣ်ဘၣ်ဝဲဒုးအိၣ်ဒံးလီၤ. ဘၣ်ဆၣ်အဝဲန့ၣ်န့ၣ် ခရံာ်အသွံၣ်သ့စီပှၤလီၤ. ခရံာ်အသွံၣ်သ့စီပှၤ, ဒီးသးစီဆှံဒုးနဲၣ်ပှၤ အဝဲအံၤတမ့ၢ်ဘၣ်နီၤ, အဝဲအံၤန့ၣ်တၢ်ကမၣ်နီၤ, အဝဲအံၤနကဘၣ်ညိကွံာ်လီၤ. သးစီဆှံန့ၣ် ကကတိၤတၢ်ဒီးပှၤခီဖျိလၢ ပတၢ်ရ့လိာ်ပသးဒီးကစၢ်ယွၤ, ခီဖျိလၢပတၢ်ဖးလံာ်စီဆှံ အဃိသတးဒီးတနံၤညါအံၤ ပှၤလၢအပျၢ်ပတၢ်ကမၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်, ဒီးပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအံၤ တုၤပမၤန့ၢ်ဃာ်အီၤလံဒီးပကဲထီၣ်ပှၤအသီလံဝဲန့ၣ်, ပကဘၣ်သ့ၣ်ညါလီၤပသးနီၢ်နီၢ်လၢ မုၢ်က ကလၤတံအဆၢဒိၣ် 5 အဆၢဖိ 19, 20 သ့ၣ်တဖၣ်န့ၣ် ပပျၢ်ထီကွံာ်လၢထူၣ်စုညါအလိၤဝံၤဒီး တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်လၢကလၤတံ 22, ကလၤတံ 5:22 သ့ၣ်တဖၣ်လၢအမ့ၢ်ဝဲဒၣ် တၢ်အဲၣ်တၢ်ကွံအသးစီဆှံ, တၢ်သူၣ်ခုသးခုအသးစီဆှံ, တၢ်ဃူတၢ်ဖိးအသးစီဆှံ, တၢ်ဝံသးစူၤတၢ်အသးစီဆှံ, တၢ်သူၣ်စူၤသးစူၤ, တမ့ၢ်လၢနကၠိစါသူၣ်စူၤသးစူၤဘၣ်နီၤ. တကိးကပှၤတဲနၤမနုၤမနုၤအိၣ် နသးဒိၣ်ဘၣ်တသ့ဘၣ်. အဝဲ နမ့ၢ်ထူၣ်ဖျဲးနီၢ်နီၢ် နမၤန့ၢ်မး, ပတဲဒ်ပရှဲပၠးတဘၣ်ဘၣ်, ပှၤလၢအထူၣ်ဖျဲးမၤန့ၢ်ဝဲလီၤ. တမ့ၢ်လၢပဂုာ်ကျဲးစၢးမၤဘၣ်. ဘၣ်မနုၤအဃိလဲၣ် မ့ၢ်ယၤလၢကစၢ်ယ့ၣ်ၡူးခရံာ်မၤန့ၢ်ပှၤခဲလၢာ်လီၤမးနီၤ. အဃိန့ၣ်တနံၤညါအံၤ ယွၤတ့လီၤပှၤလၢ တမ့ၢ်လၢမုၣ်ကီၤလံၢ်ကမၤနၢၤပှၤအဂီၢ်ဘၣ်. ယွၤတ့လီၤပှၤလၢပကမၤနၢၤမုၣ်ကီၤလံၢ်အဂီၢ်လီၤ. ဘၣ်ဆၣ် ပမိၢ်ဒိၣ်ပၢ်ဒိၣ်ဒိကနၣ်မုၣ်ကီၤလံၢ်အလုၢ်အဃိန့ၣ် မုၣ်ကီၤလံၢ်မၤနၢၤအီၤနာ်က့န့ၣ် ဟဲက့ၤဟံးက့ၤပှၤလံ. အလီၢ်လၢပက့ၤအိၣ်လၢအပူၤန့ၣ် တလိၣ်ပပျံၤမုၣ်ကီၤလံၢ်အတၢ်တီၢ်တၢ်တဲလၢၤဘၣ်. တလိၣ်ပပျံၤတၢ်နီတမံၤလၢၤဘၣ်. တနံၤညါအံၤနမ့ၢ်ပျံၤဒံးတၢ်န့ၣ် နမ့ၢ်ဒၣ်ပှၤလၢအတစိတ်ချကစၢ်ယွၤဒံးဘၣ်. ယအဲၣ်ဒိးတဲဒ်န့ၣ်လီၤ. နမ့ၢ်စိတ်ချကစၢ်ယွၤဝဲအံၤနီၢ်နီၢ်လၢနဘါအီၤအံၤ နတပျံၤတၢ်နီတမံၤဘၣ်. နတပျံၤတၢ်နီတမံၤဘၣ်. နတဘၣ်ယိၣ်တၢ်နီတမံၤဘၣ်. အဂ့ၢ်ဒ်အံၤ, နသ့ၣ်ညါ ဖဲနလိၣ်ဘၣ်အီၤဆၢကတီၢ်နကိးန့ၣ် အဝဲကမၤစၢၤနၤ. မ့ၢ်တမၤစၢၤနာ်က့တလိၣ်ဘၣ်. ပသ့ၣ်ညါဘၣ်စၢၤလံ. မ့ၢ်သံနာ်က့တလိၣ်ဘၣ်. တလိၣ်ပပျံၤတၢ်နီတမံၤလၢၤဘၣ်. ဘၣ်မနုၤအဃိလဲၣ်န့ၣ် အတၢ်ကတဲာ်ကတီၤဃာ်ပှၤနာ်က့ဒၣ် ပသ့ၣ်ညါဂၤလၢလၢပှဲၤပှဲၤလံမး. အဃိန့ၣ်တနံၤညါအံၤ တၢ်အဂ့ၤအကါဒိၣ်ကတၢၢ်လၢပပျၢ်ပှၤတၢ်ဒဲးဘးတကဲန့ၣ် မ့ၢ်ဝဲဒၣ်လၢပှၤအလီၢ်လံၤတသံဒံးဘၣ်အဃိလီၤ. မၤသံကွံာ်ပှၤအလီၢ်လံၤလၢခရံာ်အမံၤ, ကဲထီၣ်ပှၤအသီ, မၤပှဲၤသးလၢသးစီဆှံ, ဒီးလၢနတၢ်ဒုၣ်တၢ်အီၣ်ဒီးဃ့ဘါထုကဖၣ်တၢ်မ့ၢ်ဂ့ၤ, နဃ့ဘါထုကဖၣ်တၢ်ဒ်လဲၣ်ဒ်လဲၣ်မ့ၢ်ဂ့ၤ, ယွၤသးစီဆှံကနဲၣ်နၤကျဲ, ဒီးတၢ်လီၤဆီကမၤတၢ်တၢ်မနုၤလဲၣ်န့ၣ်, နအဲၣ်ဒိးဖးလံာ်စီဆှံဝံၤဖးလီၤ. န နကဖးအီၤန့ၣ် မ့ၢ်ကစၢ်ယွၤကတဲယၤတၢ်မနုၤလဲၣ်န့ၣ် နသူၣ်ပိၢ်သးဝး ဒ်န့ၣ်စ့ၢ်မးနီၤ, ဒ်န့ၣ်စ့ၢ်မး, အဝဲန့ၣ်န့ၣ် လီၤတံၢ်လၢနကဲထီၣ်ပှၤသီလံ, ဒီးတၢ်စီဆှံကဘီနၤ, ဒီးတနံၤဘၣ်တနံၤနကဒိၣ်ထီၣ်, ဒီးနကလီၤဂာ်ထီၣ်ဒီးခရံာ်, ဒီးနပိာ်စၢ်မ့ၢ်ကၢ်န့ၣ် တဘၣ်ကိၢ်န့ၣ် ကဲက့ၤကိးက့ၤနၤသပှၢ်ကတၢၢ်လီၤ. ပိာ်စၢ်မ့ၢ်ကၢ်န့ၣ်, ပိာ်စၢ်တကၢ်ဝဲန့ၣ် မ့ၢ်ကိးနၤဒီး တၢ်လီၤဘၣ်ယိၣ်အလီၢ်အိၣ်မးနီၤ. အဃိတနံၤညါအံၤ ပမၤလိဂၢၢ်ကျၢၤက့ၤလီၤ ပှၤအသီ ပှၤအလီၢ်လံၤ ဒီးတၢ်ပျၢ်တၢ်ကမၣ်, ပပျၢ်တၢ်ကမၣ်တကဲန့ၣ် ဘၣ်မနုၤအဃိလဲၣ်, သးအၢအိၣ်လၢပပူၤအဃိ, ဒီးကစၢ်ယွၤပျၢ်ပှၤတသ့စ့ၢ်ကီး ဘၣ်မနုၤအဃိလဲၣ်, သးအၢအဃၣ်ဝဲန့ၣ်အိၣ်လၢပပူၤအဃိလီၤ. တုၤပဟီထီၣ်ကွံာ်အီၤလၢခရံာ်မံၤဘီန့ၣ် ပဝဲနာ်က့ ပပျၢ်ပှၤတၢ်ကမၣ်သ့ ပပျၢ်ဒ်လဲၣ်ဘၣ် ပတီၢ်လီၤပသးတဘၣ်ဘၣ်. ဒ်န့ၣ်အသိးကစၢ်ယွၤနာ်က့ ပျၢ်ပှၤသ့ဒီး ပကိးဖဲလဲၣ်အဆၢကတီၢ်န့ၣ် အဝဲကိးဆၢပှၤ ဒီးပစံးဆၣ်အီၤ, ဒီးပတပျံၤတၢ်လၢဟီၣ်ခိၣ်လၢၤဘၣ်န့ၣ် မ့ၢ်တၢ်မၤလိသကိးကစၢ်ယွၤကလုၢ်ကထါလၢဆၢကတီၢ်အံၤလီၤ. ကစၢ်ယွၤဆိၣ်ဂ့ၤက့ၤယွၤပှၤဂီၢ်မုၢ်, ဒီးမ့ၢ်တရှဲမ့ၢ်တလဲ, မ့ၢ်အဲၣ်ဒိးသံကွၢ် သံကွၢ်သ့, ဟ့ၣ်တၢ်ခွဲးတၢ်ယာ်နီၤ.